လၢတုၤယဲအံၤ တၢ်လၢပဟဲပှ့ၤဒၣ်ဝံၤလ့န့ၣ် ပဘၣ်ဟဲက့ၤဆီၣ်ပာ်က့ၤအီၤဒ်အံၤ. Good job, Nacha, good job. Yay. Nacha နၢ်လိၤမး. အဝဲလီၤ အဝဲလီၤ. ဘၣ်ဆီလီၤ. ဘၣ်ဆီလီၤ. မနုၤလဲၣ်. ခဲဒံး. ပပာ်လၢစံဘဲလီၤ, မ့ၢ်တပာ်ဒ်တညီဘၣ်. အဝဲတၢ်လၢခံတၢ်မ့ၢ်တပှဲၤဘၣ်န့ၣ်ဘၣ်. အဝဲအဲၣ်ဒိးဆ့ၣ်နီၤတၢ်လၢခံလီၤကွၢ်. ပာ်စံဘဲဒီးမုၢ်ဒီး ဝံၤန့ၣ်နဘၣ်မၤ exercise မ့ၢ်အါ, နဝဲ, အဲၣ်ဒိးကး dress လၢ sexy ဒီး, ဘၣ်မၤဆ့ၣ်လီၤက့ၤ, နဝဲ, ကဲ, ပှၤလံ, phone ဘၣ်ဒီးလဲၤလံမး, phone ဘၣ်လဲၤကၠီလံ, ဟဲဆဲး, မၤသးဒ်လဲၣ်, ဖဲဆ့ၣ်လီၤလဲၤလံ.